ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် November 22 သီနီၤ, 2021 မ့ၢ်ဝဲဒၣ် Monday မုၢ်ဆၣ်ဒီးမုၢ်ကၢၢ်န့ၣ် ယ live ဝဲဒၣ်တခါဃီအံၤလီၤ. ဘၣ်ဆၣ်ဒီး internet လီၤတဲာ် ယအိၣ်ခိးလဲၤလိာ်နီၤ, ယဒိ selfie အဘ့ၣ်ဒီဆံလံနီၤ. Internet က့ၤထီၣ်ဂ့ၤခဲအံၤအဃိန့ၣ် ယက့ၤ live ဝဲလၢအခီၣ်ထံးနီၤ. Live လၢမုၢ်ကၢၢ်တခါန့ၣ် ယ delete ကွံာ်နီၤ. ဒီးခဲအံၤန့ၣ် ယအဲၣ်ဒိးတဲဖျါဘၣ်ဃးဝဲဒၣ်လၢတၢ်ဖံးတၢ်မၤအဂ့ၢ်နီၤ, လီၤဆီဒၣ်တၢ်လၢနီၤ, ပှၤကညီဖိတနီၤနီၤဟဲအိၣ်လၢတၢ်လီၢ်လၢပကတဲတၢ်လဲၣ် အတဘူးဒီးပကတဲတၢ်လဲၣ်, ဘူးဒီးသမူသကိးက့ဘၣ်နီၤ, တဘူးဒီးပှၤလၢအသ့ၣ်ညါက့ဘၣ်ဒီး အဝဲန့ၣ် ပှၤတဝၢဒီးတအိၣ်လီၤတံၢ်ဘၣ်ဒ်န့ၣ်မ့ၢ်အိၣ်န့ၣ်နီၤ, မ့ၢ်အဲၣ်ဒိးပျီန့ၣ်နီၤ, ဒုးသ့ၣ်ညါယၤနီၤ, တၢ်ဖံးတၢ်မၤလၢ JPS ဖဲအံၤန့ၣ် ကဲဝဲဒၣ် ထီၣ်ညၣ်တၢ်ဖံးတၢ်မၤနီၤ, တၢ်ကူၣ်ဝဲဒၣ်တၢ်ဖံးတၢ်ညၣ်အဃိသတးန့ၣ်နီၤ, နမ့ၢ်မၤမ့ၢ်ကဲန့ၣ်နီၤ, နဒုးသ့ၣ်ညါယၤ ဘၣ်မနုၤဃိလဲၣ်နီၤ. ညီနုၢ်န့ၣ် ပဃုဝဲဒၣ်ဟံၣ်ကီဒိၣ်မးလၢ Worthington ဖဲအံၤ, ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ, ပှၤလၢအပှ့ၤဝဲဒၣ် apartment ကစၢ်တဂၤန့ၣ်နီၤ, အပှ့ၤဝဲဒၣ် apartment သီမ့ၢ်နီၤ, ဒုးသ့ၣ်ညါဝဲဒၣ်ယၤလၢနီၤ, ဝ့ၢ်နီၤ, ဝ့ၢ်ဖိမ့ၢ်နီၤ, သဝီလၢအမံၤလၢ Huron လၢ Huron Lake လၢအအိၣ်ဘူးဝဲဒၣ်ဒီး JPS company လီၤ. နမ့ၢ်လဲၤန့ၣ်နီၤ လၢ Highway 60 နီၤ, highway န့ၣ်နီၤ အမံးနံး 22 မံးနံးလီၤနီၤ, direct လီၤနီၤ, 22 မံးနံး, ဒီးသဝီဝဲန့ၣ် ယလဲၤဟးတနံၤညါအံၤန့ၣ် ကဆှဲကဆှီဒိၣ်မး ဒီးတၢ်လီၢ်နာ်က့ဂ့ၤနီၤ. အဃိန့ၣ် ပှၤမ့ၢ်ဟဲအဲၣ်ဒိးဟဲအိၣ်ဝဲဒၣ်နီၤ, မ့ၢ်အိၣ်လၢလွံၢ်ဒူၣ်ယဲၢ်ဒူၣ်ဒ်န့ၣ်န့ၣ် ပကလဲၤအိၣ်ကၠိသုနီၤ, ဒီးပကဟဲက့ၤဆှၢသု, ဒီးတၢ်ဖံးတၢ်မၤလၢ JPS န့ၣ် အိၣ်ဘၣ်စၢၤနီၤ. ဒီးညီနုၢ်န့ၣ် ပမၤစၢၤဝဲဒၣ်နီၤ, ဟံၣ်လဲတၢတလါဒီး deposit မ့ၢ်နီၤ, အဝဲန့ၣ် ပမၤစၢၤဝဲဒၣ်နီၤ. ဒီးအဝဲန့ၣ်တၢ်လီၢ်နီၤ, အမံၤယကပျးန့ၢ်သုတစဲးဖိမ့ၢ်နီၤ. Huron Lake ယလဲၤဒိ video တနံၤညါအံၤ. ဒီးဒ်သုထံၣ်အသိးလီၤနီၤ, ရှဲရှဲဖိလီၤနီၤ, ဝ့ၢ်န့ၣ် ဆံးဆံးဖိလီၤနာ်က့သ့ၣ် ကဆှဲကဆှီနီၤ, ရှဲရှဲဖိလီၤ. အဝဲန့ၣ် နမ့ၢ်အိၣ်လၢဝ့ၢ်ပူၤသ့ၣ်မတၤသ့ၣ်န့ၣ် ညီနုၢ်န့ၣ် နဘၣ်လဲၤတၢ်ဖံးတၢ်မၤကါသ့ၣ်မတၤသ့ၣ်ကတံၢ်ယၤနီၤ, ဒ်န့ၣ်သ့ၣ်အိၣ်သ့, မ့ၢ်ဝံၤန့ၣ် လၢဝ့ၢ်ပူၤန့ၣ် ဖိဒံဖိသၣ်သ့ၣ် ပှၤလၢသကဲပိာ်အဟးဂီၤသ့ၣ်အိၣ်က့, ဒီးအဂၤတမံၤန့ၣ် ပှၤဃုတၢ်ပျၢ်တၢ် နဘၣ်ပျံၤတၢ်က့, မ့မ့ၢ်ဖဲအံၤန့ၣ် အေးဆေးလီၤမ့ၢ်နီၤ. ဒီးအဂၤတမံၤန့ၣ် အိၣ်ဘူးဝဲဒၣ်ဒီး Worthington လီၤ, Worthington ဒီးဖဲအံၤန့ၣ် 22 မံးနံး, Worthington ဖဲန့ၣ်န့ၣ် ပှၤကညီဖိအိၣ်, ပှၤကညီသဝီအိၣ်, ပှၤကညီစဲးအိၣ်, ပယီၤစဲးအိၣ်, အ့ရှါစဲးအိၣ်ဝဲဒၣ် သၢဖျၢၣ်လွံၢ်ဖျၢၣ်ညါနီၤ, စဲးဃၣ်ဃၣ်အိၣ်က့မ့ၢ်နီၤ. ဒီးကဘၣ်ယၤသရိာ်သ့ၣ်အိၣ်က့, ဒီးနမ့ၢ်လဲၤဝဲဒၣ်လၢ Saint Paul လၢပှၤကညီအိၣ်အါကတၢၢ်အလီၢ်န့ၣ်နီၤ, အဝဲန့ၣ် 3 နၣ်ရံၣ်ကျဲနီၤ, ပူထီၣ်န့ၣ် 3 နၣ်ရံၣ်ကျဲဖဲန့ၣ် နလဲၤဟးလၢ Saint Paul လၢဝ့ၢ်ဒိၣ်ထီၣ်ကဲ လဲၤ shopping သ့ၣ်မတၤသ့ၣ်သ့နီၤ. အဃိသတးန့ၣ် ပှၤမ့ၢ်အဲၣ်ဒိးဟဲအိၣ်ဖဲန့ၣ်အီၤဒ်န့ၣ် ယကမၤစၢၤအီၤလၢ community ကသူထီၣ် community လၢကစၢ်မ့ၢ်နီၤ. အဃိသတးန့ၣ် ပကဒုးထီၣ်ပှၤကညီသဝီမ့ၢ်နီၤ. အဲၣ်ဒိးဒုးသ့ၣ်ညါဝဲဒၣ်ဒ်န့ၣ်, ဒီးတၢ်ဖံးတၢ်မၤလၢအဝဲန့ၣ် JPS လၢ Worthington ဖဲအံၤန့ၣ်နီၤ, တၢ်ဖံးတၢ်မၤတၢ်ခွဲးတၢ်ယာ်န့ၣ်နီၤ အိၣ်ဝဲဒၣ်နီၤ, နမ့ၢ်တမၤဘူးတၢ်နီတဘျီနာ်က့သ့ၣ် နနုာ်လီၤမၤတၢ်န့ၣ် သ့တဘျီဃီလီၤနီၤ. အိၣ်ဒၣ်လီၤလၢတၢ်မၤန့ၢ်အီၤဒ်န့ၣ် ပှၤကူၣ်တၢ်ဖံးတၢ်ညၣ် ဘၣ်ဆၢထၢၣ်အနၣ်ရံၣ်အီၤဒ်ယံာ်နီၤ, နမၤအခီၣ်ထံး အစှၤကတၢၢ် 2 လါ 3 လါဒ်န့ၣ်နီၤ, နလီၤဘှံးသပှၢ်လီၤ. ဘၣ်ဆၣ်ဒီးနမၤမ့ၢ်န့ၢ်အီၤဒ်န့ၣ် အေးဆေးလီၤ. ဒီးပဟ့ၣ်ဝဲဒၣ်စးထီၣ်ဝဲဒၣ်န့ၣ်နီၤ, မုၢ်ဆါခီန့ၣ် ပဟ့ၣ်စးထီၣ်ဝဲဒၣ်လၢ 1 နၣ်ရံၣ် 20 dollar မ့ၢ်နီၤ. နနုာ်လီၤတဘျီဃီန့ၣ် 1 နၣ်ရံၣ်အ dollar 20, ဒီးနမၤတၢ်ဖံးတၢ်မၤမ့ၢ်ကျၢထီၣ်န့ၣ် တၢ်ဖံးတၢ်မၤ grade အိၣ်မ့ၢ်ဧါ ထီၣ်ဘးတုၤလၢ 25, 26 dollar. ဒီးမ့မ့ၢ်ပှၤမၤလၢတၢ်ခံ second shift တပၤန့ၣ်နီၤ, 1 နၣ်ရံၣ်န့ၣ် စးထီၣ်ဝဲဒၣ်လၢ 6 နၣ်ရံၣ်ဆူမဲာ်ညါ ပှၤဟ့ၣ်ဝဲဒၣ် 21 dollar ဒီးအဝဲန့ၣ် overtime သ့ၣ်န့ၣ် ပှၤဟ့ၣ်နၤစ့ၢ်ကီးလီၤမ့ၢ်နီၤ. နမ့ၢ်မၤ overtime ညီနုၢ်တၢ်မၤန့ၣ် အိၣ်ဝဲဒၣ်လၢ တနံၤန့ၣ် 8 နၣ်ရံၣ်တုၤလၢအနၣ်ရံၣ် 10 ညါနီၤ. နမ့ၢ်မၤတၢ်ဆူၣ်မၤတၢ်ကဲ သးလီက့ဒီဒူၣ်ဒီး အဝဲန့ၣ် JPS ဝဲအံၤလီၤနီၤ. မၤတၢ်တုၤလၢမုၢ်ဃုနံၤညါက့, ဒီးတၢ်ဘၣ်ဘျုးအဂၤဟီဒ်န့ၣ်နီၤ ပဟ့ၣ်ဝဲဒၣ်အဝဲန့ၣ် bonus နီၤ, ပှၤလၢအဆဲးကသံၣ်ဒီသဒၢဝံၤန့ၣ်နီၤ ကန့ၢ်ဘၣ်ဒၣ် bonus မ့ၢ်ဝံၤန့ၣ်နီၤ အဝဲန့ၣ် နမၤတၢ်ဒီးနမ့ၢ်ဟဲကိးအါထီၣ်ပှၤမၤတၢ်ဖိန့ၣ် နမၢဆဲးလီၤနမံၤ, ဒီးအဝဲမၤတၢ်မ့ၢ်ပှဲၤထီၣ်ဝဲဒၣ် 6 လါန့ၣ် ပှၤဟ့ၣ်နၤ bonus, မ့ၢ်ပှဲၤထီၣ် 1 နံၣ်န့ၣ် ပှၤဟ့ၣ်နၤ bonus ထီၣ်ဘးလၢခဲလၢာ်ခဲဆ့ခံမၢမ့ၢ်နီၤ. အဃိသတးန့ၣ် အဝဲဝ့ၢ်မုၢ်ကၢၤလၢယပျးသုန့ၣ် ကဲဒၣ် Huron, ဒီးနမ့ၢ်သးဆူၣ်န့ၣ်နီၤ နမ့ၢ်အဲၣ်ဒိးဟဲမၤအီၤဒ်န့ၣ်နီၤ နဆဲးကျၢယၤ ယလဲၤအိၣ်ကၠိသုသ့နီၤ လဲၤအိၣ်ကၠိသုလၢကစၢ်နီၤ နဘၣ်ဆဲးကျၢဆိယၤတလါညါအံၤ ဘၣ်မနုၤဃိလဲၣ် apartment န့ၣ်နီၤ ကဘှီဘၣ်ဝဲဒၣ်မုၢ်မုၢ်နီၢ်နီၢ်နီၤ ဘျီဒ်န့ၣ် လါ February အပူၤန့ၣ် ကအီထီၣ်လီၤ. အဃိသတးန့ၣ် ညီနုၢ်န့ၣ် ဟံၣ်ဃီသ့ၣ်မတၤသ့ၣ် ပှၤငါလီၤဝဲဒၣ်ချ့မး ဒီး apartment ဖဲန့ၣ် အပှ့ၤဘၣ်နီၤ အပှ့ၤဘၣ်ဒိၣ်ဒံး Worthington, Worthington န့ၣ် apartment one bedroom သ့ၣ်န့ၣ်နီၤ ထီၣ်ဘးလၢဃုပီၢ်နွံပီၢ်သ့ၣ်ညါ ဖဲန့ၣ်န့ၣ်နီၤ one bedroom န့ၣ် ယသံကွၢ်န့ၣ်နီၤ 525 dollar မ့မ့ၢ်ဒၣ် two bedroom န့ၣ် 625 dollar နီၤ. မ့ၢ်တၢ်အီၣ်တၢ်အီသ့ၣ်န့ၣ် နပှ့ၤအီၤဝဲဒၣ်လၢ Worthington ပူၤသ့လီၤနီၤ. ဒီးနမ့ၢ်အဲၣ်ဒိးလဲၤဟးလၢအပှၤကညီတဝၢအိၣ်အါလီၤလၢအဝဲန့ၣ် ဝ့ၢ် Saint Paul သ့ၣ်မတၤသ့ၣ်ဘူးလီၤမးနီၤ. အဃိသတးန့ၣ် ပှၤကညီဖိလၢအဝဲန့ၣ် မ့ၢ်အဲၣ်ဒိးဟဲမၤတၢ်ဖဲအံၤနီၤ လၢနမၤတၢ်လၢတၢ်ဖံးတၢ်ညၣ်ယိာ်မ့ၢ်ကဲအီၤဒ်န့ၣ် နကိးဒုးသ့ၣ်ညါယၤလၢနီၤ အဝဲန့ၣ် ပကတိၤသကိးတၢ်ဒီးရဲၣ်ကျဲၤန့ၢ်သုဟံၣ်ဃီဒီးလဲၤအိၣ်ကၠိသုအဂီၢ်နီၤ. ဒီးအဂၤတမံၤတၢ်ဘၣ်ဘျုးလၢအဂၤ JPS န့ၣ်နီၤ ဒ်သိးနဖှိထီၣ်ဝဲဒၣ် college ကၠိသ့ၣ် မ့ၢ်ဖျိ high school မ့ၢ်ထီၣ် college ကၠိလၢ technical college ဖဲအံၤလၢ အဘူးဝဲဒၣ်ဒီး Worthington Southwest Minnesota တၢ်လီၢ်န့ၣ် အဝဲသ့ၣ်ဟ့ၣ်မၤစၢၤဒၣ် 2 နံၣ်မ့ၢ်နီၤ. ဒ်န့ၣ်အသိးနီၤ နဖျိထီၣ်ဝဲဒၣ် high school တဘျီဃီ နမ့ၢ်အဲၣ်ဒိးမၤတၢ်တခီခီ ထီၣ်ကၠိတခီခီန့ၣ်သ့ နမၤတၢ်လၢ JPS တနံၤ 4 နၣ်ရံၣ် ဘျီဒ်န့ၣ် နစးထီၣ်ဝဲဒၣ်ကၠိလၢ mechatronic နီၤ တၢ်ဘှီကါသ့ၣ်မတၤသ့ၣ်နီၤ electronic ကၢ်န့ၣ်သ့ၣ်န့ၣ်နီၤ နလဲၤထီၣ်ကၠိလၢအဝဲန့ၣ် တၢ်ဆၢကတီၢ်အဂၤန့ၣ် အဝဲဟ့ၣ်စၢၤနၤတၢ်ဘူးတၢ်လဲခဲလၢာ်ခဲဆ့ နမ့ၢ်ဖျိထီၣ်န့ၣ်နီၤ နမ့ၢ်အဲၣ်ဒိးနုာ်လီၤက့ၤတၢ်လၢ JPS သ့နီၤ တမ့ၢ်လၢအဝဲန့ၣ် contract ဃာ်နၤဘၣ် တမ့ၢ်လၢနမ့ၢ်ဖျိကၠိနဘၣ်က့ၤမၤဒၣ် JPS နာ်က့အဒိနမ့ၢ်ဖျိထီၣ်ဒ်နမ့ၢ်က့ၤမၤက့ၤဒၣ်လၢ JPS န့ၣ်နီၤ နမၤဒၣ်န့ၣ် စးထီၣ်ဝဲဒၣ်လၢပှၤဟ့ၣ်နၤ စးထီၣ်ဝဲဒၣ်လၢတနၣ်ရံၣ်န့ၣ် အ dollar 30 ညါနီၤ. ဒီးအဂၤတမံၤန့ၣ်နီၤ ပှၤကညီဖိလၢအကျၢကလဝါသ့ၣ်မ့ၢ်ဂ့ၤသ့ၣ်နီၤ သုမ့ၢ်မၤတၢ်န့ၣ်နီၤ အဝဲန့ၣ်ဃုသ့ၣ်ညါအါထီၣ်တၢ်သ့ၣ်မတၤသ့ၣ် ဒီးလၢတၢ်ဖံးတၢ်မၤလီၢ်န့ၣ် ထီဘိန့ၣ် ပှၤလိၣ်ဘၣ် supervisor သ့ၣ်န့ၣ် သုမ့ၢ်ကျၢန့ၣ်နီၤ သုထီၣ်ဘးဝဲဒၣ်သ့စ့ၢ်ကီးလီၤနီၤ. အဝဲန့ၣ်မ့ၢ်ဝဲဒၣ် ယတၢ်ဒုးသ့ၣ်ညါသုနီၤ အဃိသတးန့ၣ် I wanna go by Wednesday, which state? အကဲဝဲဒၣ်လၢ Minnesota State နီၤ, Minnesota State ဝ့ၢ်န့ၣ် ဝဲဒၣ်လၢ Worthington ဝ့ၢ်နီၤ, လၢအဝဲန့ၣ် JBS တၢ်ဖံးတၢ်မၤလီၢ်အိၣ်ဝဲဒၣ် အဝဲန့ၣ် JBS အဝဲန့ၣ် company လၢယမၤတၢ်ဖဲအံၤနီၤ, ကးဖးက့ၤဒီဒူၣ်နီၤ. အဝဲန့ၣ်ဘၣ်လၢဟါလီၤခီပၤမ့ၢ်နီၤ, အက့လၢ Minnesota State ဘၣ်ဆၣ်ဒီးနီၤ ဝ့ၢ်တဖျၢၣ်အံၤလၢ apartment အိးထီၣ်လၢအကဆှဲကဆှီလၢယဒုးနဲၣ်ပၠးတဖျၢၣ်အံၤန့ၣ် အအိၣ်ဝဲဒၣ်န့ၣ် 22 မံးနံးကျဲလီၤ. အကဲဒၣ်ဝ့ၢ်ဖိသဝီဖိဒ်န့ၣ်နီၤ. အဃိသတးန့ၣ် ပှၤကညီဖိမ့ၢ်ဟဲအိၣ်အါအီၤဒ်န့ၣ် ပသူၣ်ထီၣ်န့ၢ်ပှၤသဝီသ့လီၤနီၤ. သူၣ်ထီၣ်န့ၢ်အဝဲန့ၣ် ပှၤဟဲအိၣ်ဖဲန့ၣ်သ့ တၢ်လိၣ်လၢမနုၤလဲၣ် ဘၣ်ဃးလၢဆဲးလီၤမံၤလၢကၠိသ့ဧါနီၤ, ဆှၢထီၣ်ဝဲဒၣ်ပဒိၣ်တၢ်မၤစၢၤသ့ၣ်မတၤသ့ၣ်ဧါ. နာ်က့ညီနုၢ်နမ့ၢ်မၤလၢ JBS ဒ်နတၢ်ဟဲနုာ်ကအါလီၤမ့ၢ်နီၤ. နမ့ၢ်မၤတၢ်ဒ်နတၢ်ဟဲနုာ်ကအါ, နာ်က့သ့ၣ် တၢ်မၤစၢၤလၢအလိၣ်သ့ၣ်န့ၣ်နီၤ လၢပှၤသဝီပူၤပှၤမၤတၢ်လၢအမၤစၢၤဝဲအိၣ်စ့ၢ်ကီး, ကၠိဘါယွၤသရိာ်လၢ Worthington ပူၤလၢ 22 မံးနံးကျဲဖိလီၤန့ၣ်အိၣ်, ဒီးပှၤဟဲအိၣ်မ့ၢ်အါဘၣ်ဖုးလၢဝ့ၢ်ဖဲအံၤဟီဒ်န့ၣ် သုမ့ၢ်အဲၣ်ဒိးလၢလဲၤဘါယွၤဒီးဒုးအိၣ်ထီၣ်သုတၢ်အိၣ်ဖှိၣ်စ့ၢ်ကီးနီၤ, ကၠိဘါယွၤသရိာ်သ့ၣ်မတၤသ့ၣ်အိၣ်ဖဲန့ၣ်ဒီး ယနၢ်ပၢၢ်လၢပမ့ၢ်သံကွၢ်န့ၢ်သုဒီးပရဲၣ်ကျဲၤန့ၢ်သုကသ့လီၤမ့ၢ်နီၤ. အဃိသတးန့ၣ် သုမ့ၢ်အဲၣ်ဒိးဟဲပၠီ ဟဲဖံးဟဲမၤန့ၣ်နီၤ ဆဲးကျၢယၤနီၤ လၢ 587286563 နီၤ, အဝဲန့ၣ်မ့ၢ်ဝဲဒၣ်ယလီတဲစိနီၣ်ဂံၢ်နီၤ, ဆဲးကျၢယၤလၢတၢ်ဖံးတၢ်မၤအဂီၢ်နီၤ, လၢပကရဲၣ်ကျဲၤန့ၢ်သုနီၤ, မ့ၢ်လိၣ်လဲၤအိၣ်ကၠိဒီးပကလဲၤအိၣ်ကၠိနီၤ, ဒီးအဝဲန့ၣ်သုမ့ၢ်ဟဲတုၤန့ၣ်နီၤ အဝဲန့ၣ်ဟံၣ်ဃီသ့ၣ်မတၤသ့ၣ်ပကကတီၤပာ် ညီနုၢ်န့ၣ်နီၤ ယတကိးကြီဘၣ်, ဘၣ်မနုၤဃိလဲၣ် ဟံၣ်ဃီမ့ၢ်တအိၣ်လီၤတံၢ်န့ၣ် ယကိးပှၤယသးတလီၤဘၣ်, ပှၤဟဲတုၤဟံၣ်ဃီတအိၣ်တၢ်ကီတၢ်ခဲနီၤ, ဘၣ်ဆၣ်ဒီးခီဖျိလၢယသ့ၣ်ညါလၢနီၤ apartment န့ၣ်အိၣ်လီၤတံၢ်ဒီးအပှ့ၤဘၣ်ဒီး ဝ့ၢ်နာ်က့ ယကစၢ်လဲၤကွၢ်ဒီးကဆှဲကဆှီနီၤ, မုၢ်မုၢ်နီၢ်နီၢ်အဃိန့ၣ်နီၤ ယကိးဝဲဒၣ်ယသးတူၢ်နီၤ, မ့မ့ၢ်လၢတၢ်မၤစၢၤတၢ်လိၤဂၤအီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ, ပဟဲမ့ၢ်အါန့ၣ် company မၤစၢၤပှၤအါလီၤ. Okay, အဝဲန့ၣ်မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါနီၤ, ဒုးသ့ၣ်ညါသုဒ်န့ၣ်, ဒီးဆူညါတခါန့ၣ် ပှၤဖိသၣ်လၢအနုာ်လီၤတၢ်ပြၢသ့ၣ်တဖၣ် သုဆၢယၤ video သ့လံနီၤ, ပှၤဆၢန့ၢ်ယၤတနီၤလံနီၤ, ယဆိကမိၣ်ဖးထီနာ်က့ video န့ၣ် ဖုၣ်ဖုၣ်ဖိလီၤနီၤ, အဃိသတးန့ၣ်နီၤ, အဃိန့ၣ် challenge တအိၣ်ပသ့ဘၣ်မ့ၢ်နီၤ, တကဲတၢ်တၤတၢ်ပသ့ဘၣ်နာ်က့သ့ၣ်, အဝဲန့ၣ်ပှၤဆၢန့ၢ်ယၤ video တဂၤခံဂၤလံ ပကမၤဒၣ်ဒ်လဲၣ်န့ၣ်နီၤ, ဝဲန့ၣ် ယကဝဲန့ၣ်ဒုးအိၣ်ဒၣ်ဖိသၣ် channel နီၤ, လၢကသိၣ်လိဒၣ်ကလၤဝါဒီးပှၤကညီကျိာ်တွဲမ့ၢ်နီၤ, ဘၣ်မနုၤဃိလၢပှၤဖိသၣ်သ့ၣ်ဖဲအီၤဒ်န့ၣ် အါတက့ၢ်အကျဲကလိာ်ဝါမ့ၢ်နီၤ, နဘၣ်မၤန့ၢ်အီၤကလိာ်ဝါဒီးပှၤကညီကျိာ်, ဒ်န့ၣ်အသိးပှၤသးပှၢ်လၢအဒိၣ်မးလိအါထီၣ်ကလိာ်ဝါကျိာ်စ့ၢ်ကီး ကကဲဘျုးစ့ၢ်ကီးမ့ၢ်နီၤ. ဒီး video သ့ၣ်တဖၣ်န့ၣ် ပှၤမ့ၢ် share န့ၣ် အစှၤကတၢၢ်န့ၣ် ကဘၣ်မ့ၢ်ဝဲဒၣ်န့ၣ် ပှၤ view န့ၣ် ကဘၣ်ဝဲဒၣ် 3000 မ့ၢ်နီၤ. အဝဲန့ၣ်အီၤဒ်န့ၣ် သုမူဒါလၢသုဘၣ် share လီၤနီၤ. စုန့ၣ် ပမၤဂ့ၤဂ့ၤလီၤ အဃိသတးန့ၣ် challenge ကဘၣ်အိၣ်တစဲးမ့ၢ်ဧါနီၤ. Okay, တဟါညါအံၤကမ့ၢ်ဝဲဒၣ်ပှဲၤအံၤလီၤ. ဒီးတၢ်အဝဲန့ၣ် တၢ်ပြဲဆူညါလၢယရဲၣ်ကျဲၤပာ်အိၣ်နီၤ, အဃိသတးန့ၣ် တလါညါအံၤလါကတၢၢ်န့ၣ် ယကဒုးသ့ၣ်ညါဒၣ်တၢ်ပြဲဆူညါသ့ၣ်တဖၣ်မ့ၢ်နီၤ, ဘၣ်ဃးဝဲဒၣ်လၢယဒုးအိၣ်ထီၣ်သ့ၣ်တဖၣ်နီၤ. တၢ်ဘျုးနၤလၢအဂ့ၤကိးဂၤဒဲး, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe လၢ Daily Karen News Channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.